ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. နံၤလၢအဂ့ၤလီၤ. တနံၤအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ်မ့ၢ်ဝဲဒၣ် သုးခိၣ်ဒိၣ်စိစီၤဖိလၢ်ဝ့ ပကိးလၢပိာ်မံၤ အဂ့ၢ်အကျိၤန့ၣ်လီၤ. ဒီးယကဖးဒီးဒုးနၢ်ဟူသု ဒ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ် ကီၢ်သူလ့ၤအလံာ်ပာ်ဖျါအသိးန့ၣ်လီၤ. သုးခိၣ်ဒိၣ်စိစီၤဖိလၢ်ဝ့ ပကိးလၢပိာ်မံၤ ဆိကမိၣ်လီၤဂ့ၤ ဂာ်သး ဂၢၢ်သး 194. သုးခိၣ်ဒိၣ်စိစီၤဖိလၢ်ဝ့ ပကိးလၢပိာ်မံၤ နုာ်လီၤမၤတၢ်ပၢၢ်ဆၢဖဲ 1984 ဖဲဘုသကိးဆၣ်ပာ်ဟဲကရူၢ် ဒီးတၢ်ဟ့ၣ်လီၤမူဒါဒ်အမ့ၢ်ဝဲဒၣ် ကရူၢ်ဂၢၢ်သးခိၣ်တဂၤအသိးန့ၣ်လီၤ. ဒီးဖဲ 1986 နံၣ် ဘၣ်တၢ်သုးထီၣ်အလီၢ်အလၤ ဆူဂၢၢ်သးသုးရ့ၣ် 1 ပၢသုးပီးလီခိၣ်တဂၤအသိးန့ၣ်လီၤ. ဒီးဖဲ 2001 နံၣ် ဘၣ်တၢ်ဟ့ၣ်လီၤမူဒါလၢဃိၣ်လိာ်တြီၢ် ဒုးယၤဟီၣ်ကဝီၤမူဒါခိၣ်တဂၤအသိး ဒီးတကတီၢ်ဃီ ဘၣ်တၢ်ဟံးန့ၢ် sorry တကတီၢ်ဃီ ဘၣ်ဟံးန့ၢ်ဃုာ်စ့ၢ်ကီးမူဒါလၢ ကီၢ်ဆၢတၢ်ရ့လိာ်မုာ်လိာ် မူဒါခိၣ်တဂၤအသိးန့ၣ်လီၤ. ဒီးဖဲ 2003 နံၣ် အဝဲဟဲက့ၤလီၤ အဝဲဆီတလဲက့ၤအလီၢ် ဖဲအံတူၢ်ထၣ် ဒီးတၢ်ဟ့ၣ်အမူဒါ လၢကဘၣ်ဟံးန့ၢ်မူဒါ လၢဒဲကဝီၤတၢ်ဘံၣ်တၢ်ဘၢန့ၣ်လီၤ. ဒီးဖဲ 2013 နံၣ် ဘၣ်တၢ်ကိးက့ၤအီၤ ဆူဂၢၢ်သးဝဲၤလီၢ်ခိၣ်သ့ၣ် ဒီးဘၣ်တၢ်ဟ့ၣ်အီၤမူဒါဒ်အမ့ၢ်ဝဲဒၣ် ဂၢၢ်သးဝဲၤလီၢ်ခိၣ်သ့ၣ် သုးဂ့ၢ်ဝီခိၣ်တဂၤအသိးန့ၣ်လီၤ. ဝံၤအလီၢ်ခံ ဘၣ်တၢ်ဟ့ၣ်လီၤက့ၤအီၤမူဒါ ဒ်အမ့ၢ်ဝဲဒၣ် ဂၢၢ်သးသုးခိၣ်ကျၢၢ်ခံတဂၤအသိးန့ၣ်လီၤ. ဒီးဖဲ 2021 နံၣ် ဘၣ်တၢ်ဟ့ၣ်လီၤက့ၤအီၤမူဒါဒ်အမ့ၢ်ဝဲဒၣ်ဂၢၢ်သးခိၣ်ကျၢၢ်အပတြၢၤတဂၤအသိးန့ၣ်လီၤ. ဖဲ 2021 နံၣ် လါ December 11 သီ အနံၤ လၢတၢ်ပၢၢ်ဆၢတၢ်မၤမူဒါ လၢပှဲၤဒီးအိၣ်ဘှံးက့ၤဝဲလီၤထူလီၤယိာ်လံန့ၣ်လီၤ. သုးခိၣ်ဒိၣ်စိစီၤဖိလၢ်ဝ့ ပကိးလၢပိာ်မံၤ အတၢ်လဲၤပူၤကွံာ်ဟီၣ်ခိၣ်အံၤ မ့ၢ်တၢ်လီၤမၢ်ဖးဒိၣ်လၢအဟံၣ်ဖိဃီဖိအဂီၢ်ဒီး ကညီဒီကလုာ်စၢဖှိၣ်ကရၢအဂီၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သးအုးဃုာ်ဒီးဟံၣ်ဖိဃီဖိလၢအအိၣ်လီၤတဲာ်သ့ၣ်တဖၣ်န့ၣ်လီၤ. သုးခိၣ်ဒိၣ်စိစီၤဖိလၢ်ဝ့ ပိာ်မံၤ ပတြၢၤဂၢၢ်သးခိၣ်ကျၢၢ် အဝဲန့ၣ်မ့ၢ်ဝဲဒၣ် သုးခိၣ်ဒိၣ်စိစီၤဖိလၢ်ဝ့ အတၢ်ဖံးတၢ်မၤလၢ တၢ်ဖံးတၢ်မၤလၢတၢ်ပၢၢ်ဆၢအပူၤ ဂုာ်ကျဲးစၢးဝဲအဂ့ၤကတၢၢ် ပတုၤလၢအသံတစု အဃိသတးန့ၣ် ပဟ့ၣ်အီၤလၢတၢ်ယူးယီၣ်န့ၣ်လီၤ. တနံၤညါအံၤ တၢ်ကစီၣ်လၢယတ့ဒုးသ့ၣ်ညါသု ဘၣ်ဃးဒီးသုးခိၣ်ဒိၣ်စိစီၤဖိလၢ်ဝ့အဂ့ၢ်န့ၣ် မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်.